ဂ့ၤကိးဂၤဒဲးနီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ. ဒီးတၢ်ကစီၣ်လၢကဟ့ၣ်ခီဟ့ၣ်နီၤခဲအံၤန့ၣ်နီၤ, မဟါကတနံၤန့ၣ် ပတဲဘၣ်ဃးဝဲဒၣ်လၢတၢ်ဒုးဆူၣ်ဝဲဒၣ်လၢ Armenia ဒီး Azerbaijan ထံကီၢ်ခံဘ့ၣ်အဘၢၣ်စၢၤမ့ၢ်နီၤ. ဒီးတနံၤညါအံၤန့ၣ်နီၤ, တၢ်ကစီၣ်ပာ်ဖျါထီၣ်ဝဲဒၣ်လၢ Nagorno-Karabakh အဝဲန့ၣ် တၢ်ကဲထီၣ်သးလၢအဝဲန့ၣ် Armenia ဒီးအဝဲန့ၣ် Azerbaijan အဘၢၣ်စၢၤန့ၣ်နီၤ, Russia အဝဲန့ၣ် အကီၢ်ခိၣ်လၢအမ့ၢ်ဒၣ် Vladimir Putin တဲဝဲဒၣ်ပှၤသံန့ၣ်နီၤ ကအိၣ်ဝဲဒၣ် 5000 ဃၣ်ဃၣ်ညါနီၤ, 5000 ဃၣ်ဃၣ်ညါ. တၢ်ဒုးအီၤန့ၣ် ကဲထီၣ်ဝဲဒၣ်လၢ လါ September 27 သီနီၤ, အဃိသတးန့ၣ်လၢ ယၤနွံအတီၢ်ပူၤ ပှၤသံညါဒီဒူၣ်ဒီထၢမ့ၢ်နီၤ. ဒီးတၢ်ကစီၣ်တဲဝဲဒၣ်မ့ၢ်နီၤ, အဝဲန့ၣ် Russia President Vladimir Putin မ့ၢ်နီၤ, တဲဝဲဒၣ်လၢနီၤ ပှၤကသံဝဲဒၣ် 5000 ဃၣ်ဃၣ်မ့ၢ်နီၤ, လၢအဝဲန့ၣ် Azerbaijan ဒီး Armenia အဝဲန့ၣ် တၢ်ဒုးဆူၣ်ဝဲဒၣ်လၢ Nagorno-Karabakh တၢ်လီၢ်ဖဲန့ၣ်နီၤ. ဒီးတဲဝဲဒၣ်လၢ နီၣ်ဂံၢ်ဝဲအံၤန့ၣ်နီၤ အါဒိၣ်န့ၢ်ဒံးဝဲဒၣ်လၢ Armenia မ့ၢ်ဂ့ၤ ဒီး Azerbaijan မ့ၢ်ဂ့ၤ ပာ်ဖျါထီၣ်ဝဲမ့ၢ် ပာ်ဖျါထီၣ်ဝဲနီၤ. ဒီး Putin အီၤဒ်န့ၣ်နီၤ Russia အဝဲန့ၣ် President လၢအမ့ၢ်ဝဲဒၣ် Putin အီၤဒ်န့ၣ် အဝဲတဲဝဲဒၣ်လၢ သးကတိၤသကိးဝဲဒၣ်လၢအဝဲန့ၣ် ထံကီၢ်ခံဘ့ၣ်လၢအဝဲန့ၣ်အခိၣ်နၢ်မ့ၢ်နီၤ. အဃိသတးန့ၣ်မ့ၢ်နီၤ နီၣ်ဂံၢ်လၢသးဒိးန့ၢ်ဘၣ်ဝဲအံၤန့ၣ်နီၤ ကဲဝဲဒၣ်အမ့ၢ်အတီမ့ၢ်နီၤ. ဒီးအတဲဝဲဒၣ်မ့ၢ်နီၤ Moscow နီၤ, Moscow စံးတၢ်န့ၣ် အဝဲန့ၣ် Russia မ့ၢ်နီၤ. Hello အဝဲန့ၣ် ဟါလၢဂ့ၤနီၤ, အဝဲန့ၣ် Moscow လၢအမ့ၢ်ဝဲဒၣ် Russia အဝဲန့ၣ်ပဒိၣ်န့ၣ်မ့ၢ်နီၤ, အဝဲသ့ၣ် အသးတလီၤပလိာ်ဝဲဒၣ်ဒီး Turkey အတၢ်ဆီၣ်ထွဲဝဲဒၣ် Azerbaijan မ့ၢ်နီၤ, ဘၣ်ဃးဝဲဒၣ်လၢ conflict တခါအံၤနီၤ. ဒီးအဝဲန့ၣ် Russia President အီၤဒ်န့ၣ်နီၤ အဝဲဃ့ထီၣ်စ့ၢ်ကီးဝဲဒၣ်လၢ United States နီၤ ကီၢ်အမဲရကၤ ကမၤစၢၤဝဲဒၣ်လၢ ပှၤခံဖုအံၤကကတိၤသကိးဝဲဒၣ်တၢ်မုာ်တၢ်ခုၣ်အဂီၢ်နီၤ. Armenia ဒီး Azerbaijan န့ၣ်နီၤ အဝဲခံဖုလၢာ်န့ၣ်နီၤ အဝဲန့ၣ် အပဲာ်လိာ်သးနီၤ ဒ်သိး ပဲာ်အၢပၢၢ်သီလိာ်သးလၢ လၢနံၣ်ဖုအဝဲန့ၣ် မၤသုးတၢ်ဟူးတၢ်ဂဲၤလၢအံၣ်ဖုမၤသုးတၢ်ဟူးတၢ်ဂဲၤဒီးလၢတၢ်ဂ့ၢ်ဝဲန့ၣ်အဃိန့ၣ် တၢ်ဒုးကဲထီၣ်မ့ၢ်နီၤ, တၢ်ဒုးကဲထီၣ်ဝဲဒၣ်လၢနီၤ တၢ်လီၢ်န့ၣ်မ့ၢ်ဝဲဒၣ် Nagorno-Karabakh နီၤ တၢ်လီၢ်ဖဲန့ၣ်မ့ၢ်နီၤ. ဒီးတဲဝဲဒၣ်လၢအဝဲန့ၣ်တၢ်ဒုးန့ၣ်စးထီၣ်ဝဲဒၣ်လၢမဟါကတလါမ့ၢ်နီၤ. Hello, I'm doing good နီၤ. တၢ်ဒုးကဲထီၣ်န့ၣ်ကဲဝဲဒၣ်လၢမဟါကတလါဘူးကတၢၢ်နီၤ 27 သီနီၤ September 27 သီဖဲန့ၣ်နီၤ. ဒီးကဲထီၣ်ဝဲဒၣ်တၢ်လီၢ်လၢ Azerbaijan တၢ်လီၢ်ပူၤနီၤ, တၢ်လီၢ်လၢအမ့ၢ်ဒၣ်နီၤ Nagorno န့ၣ် အိၣ်ဝဲဒၣ်လၢ Azerbaijan ထံကီၢ်ပူၤ, ဘၣ်ဆၣ်ဒီးနီၤ တၢ်လီၢ်ဝဲန့ၣ်အီၤဒ်န့ၣ် ပှၤလၢအအိၣ်ဖဲန့ၣ်တဖၣ်အီၤဒ်န့ၣ် မ့ၢ်ဒၣ် Armenia တဖၣ်နီၤ, ဒီးအဝဲသ့ၣ်ပၢဝဲဒၣ်တၢ်လီၢ်ဖဲန့ၣ် အဃိသတးန့ၣ် ဘှံးဘှီဒိၣ်မးနီၤ, အကဲ Armenia ဖိ အိၣ်ဝဲဒၣ်လၢအဝဲန့ၣ် Azerbaijan ထံကီၢ်ပူၤအဃိသတးန့ၣ်မ့ၢ်နီၤ, အတဲဝဲဒၣ်လၢတၢ်လီၢ်ဖဲန့ၣ်န့ၣ်နီၤ လၢအပူၤကွံာ် 6 နံၣ်န့ၣ် အဝဲသ့ၣ်အိၣ်ဝဲဒၣ်ဒီးတၢ်ဒုးတၢ်ယၤဖးဒိၣ်မ့ၢ်နီၤ, လၢအဝဲန့ၣ်ပတုာ်ဝဲဒၣ်လၢ 1994 ဖဲန့ၣ်နီၤ, တၢ်ဒုးန့ၣ်နီၤ တချုးတုၤလၢ 1994 န့ၣ် အဝဲသ့ၣ်ဒုးလိာ်သး 6 နံၣ်ညါအတီၢ်ပူၤမ့ၢ်နီၤ. ဒီးဘၣ်ဃးဝဲဒၣ်လၢတၢ်ဂ့ၢ်ဝဲန့ၣ်နီၤ, Hello နံၤဒိၣ် ယအိၣ်ဆူၣ်အိၣ်ချ့လီၤနီၤ. ဘၣ်ဃးဝဲဒၣ်လၢတၢ်ဂ့ၢ်ဝဲန့ၣ်နီၤ Putin တဲဝဲဒၣ်ဒ်လဲၣ်နီၤ, Putin လၢအမ့ၢ်ဒၣ် Russia ဝဲန့ၣ် ပတဲတၢ်လဲၣ် president အီၤဒ်န့ၣ်နီၤ, အဝဲအီၤဒ်န့ၣ် အဆီၣ်ထွဲဝဲဒၣ်ပှၤခံဖုလၢာ်နီၤ လၢတၢ်စုကဝဲၤတပၤနီၤ, ဘၣ်ဆၣ်ဒီးနီၤ Russia အသုးလီၢ်ခိၣ်သ့ၣ်အီၤဒ်န့ၣ် အိၣ်ဝဲဒၣ်လၢ Armenia ဝဲန့ၣ် အထံလီၢ်ကီၢ်ပူၤနီၤ. Russia န့ၣ် အကဲဒၣ် Armenia ally မ့ၢ်နီၤ, ally စံးတၢ်န့ၣ်ကဲဒၣ်သိၣ်မှံၤမ့ၢ်နီၤ, ဒီးမ့မ့ၢ်ဝဲဒၣ်လၢ Azerbaijan အီၤဒ်န့ၣ်နီၤ သိၣ်မှံၤအီၤဒ်န့ၣ်ကဲဒၣ် Turkish နီၤ, ဒီး Turkish သ့ၣ်တဖၣ်န့ၣ်နီၤ လၢအပူၤကွံာ်န့ၣ် မၤသံမၤဝီဝဲဒၣ် Armenia ဖိဒီဒူၣ်နီၤ, အဃိသတးန့ၣ်မ့ၢ်နီၤ တၢ်ဂ့ၢ်ဝဲန့ၣ်ကဲဒၣ် genocide မ့ၢ်နီၤ, genocide စံးတၢ်န့ၣ် တၢ်မၤလီၤတူာ်ဝဲဒၣ်ပှၤတကလုာ်မ့ၢ်နီၤ, ဒီးအတဲဝဲဒၣ်လၢအဝဲန့ၣ် လၢအပူၤကွံာ်အီၤဒ်န့ၣ်နီၤ အဝဲန့ၣ် ခံပၤလၢာ်န့ၣ် အတဲဝဲဒၣ်လၢပှၤသံန့ၣ်ကအိၣ်ဝဲဒၣ် 1000 မ့ၢ်နီၤ, ဘၣ်ဆၣ်ဒီးနီၤ ပှၤသံန့ၣ်မ့ၢ်နီၤ ပာ်ဖျါထီၣ်ဝဲဒၣ်လၢ မ့မ့ၢ်ဒၣ်လၢ Nagorno-Karabakh အဝဲန့ၣ် ခီပၤန့ၣ်နီၤ သုးနီၤ ကဲဝဲဒၣ် Armenia တပၤနီၤ အသုးန့ၣ်သံဝဲဒၣ်သုးဖိ သုးမုၢ်သံၣ်ဘိသ့ၣ်မ့ၢ်နီၤ အသံန့ၣ်ကအိၣ်ဝဲဒၣ် 874 ဂၤနီၤ, ဒီး civilian နီၤ ပှၤထံဖိကီၢ်ဖိန့ၣ်နီၤ ဒ်သိး ပှၤလၢအကဲထံဖိကီၢ်ဖိနီၤ ပှၤသဝီဖိပှၤဝ့ၢ်ဖိန့ၣ် အသံန့ၣ်အိၣ်ဝဲဒၣ် 37 ဂၤနီၤ, ဒီးအဝဲန့ၣ် စးထီၣ်ဝဲဒၣ်လၢလါ September လံၤလံၤမ့ၢ်နီၤ. ဒီးမ့မ့ၢ်ဒၣ်လၢ Azerbaijan တပၤန့ၣ်နီၤ ပှၤထံဖိကီၢ်ဖိန့ၣ် သံဝဲဒၣ် 61 ဂၤမ့ၢ်နီၤ. ဘၣ်ဃးဝဲဒၣ်လၢအဝဲသုးမုၢ်သံၣ်ဘိန့ၣ် သံပှဲၤဂၤဒ်န့ၣ် တပာ်ဖျါဝဲဒၣ်လီၤတံၢ်လီၤဆဲးဘၣ်နီၤ. ဒီးလၢတၢ်ဒုးကဲထီၣ်ဝဲအံၤန့ၣ်နီၤ မိၢ်တဖၣ်မဲာ်ထံဘၣ်လီၤ ပၢ်တဖၣ်မဲာ်ထံဘၣ်လီၤ ဟံၣ်ဖိဃီဖိလီၤမုၢ်လီၤဖးနီၤ. ဒီးမဟါကတနံၤန့ၣ် ယတဲဘၣ်သုလၢအဝဲန့ၣ် ပိာ်ခွါသးပှၢ်တဂၤနီၤ အဝဲဟံၣ်ဖိဃီဖိသံယဲၢ်ဂၤလၢာ်တဘျီဃီနီၤ. အဝဲသ့ၣ်တဲဒၣ်သးတၢ်အိၣ်မူန့ၣ်တအိၣ်လၢၤဘၣ်နီၤ. အဝဲန့ၣ်အပၢ်သံနီၤ ဘၣ်ဒိအဝဲန့ၣ် ကျိဖးဒိၣ်လီၤဘၣ်မ့ၢ်နီၤ. အပၢ်သံဘျီဒ်န့ၣ် အဒ့မုၣ်သံ ဒီးအဒ့မုၣ်အဖိအလါ 11 ဂၤသံ ဒီးအဝဲအကစၢ်အဖိမုၣ်သံစ့ၢ်ကီး ဒီးအဒ့ခွါသံစ့ၢ်ကီးတဂၤနီၤ ယဲၢ်ဂၤမ့ၢ်နီၤ. အဃိသတးန့ၣ်နီၤ Putin အီၤဒ်န့ၣ်နီၤ တဲဝဲဒၣ်လၢအဝဲတဲသကိးတၢ်ဒီးအဝဲန့ၣ် Armenia ဒီး Azerbaijan အဝဲန့ၣ် ကိတိာ်ခိၣ်ကျၢၢ်မ့ၢ်နီၤ ခံပာ်လၢာ်မ့ၢ်နီၤ. ဒီးဘၣ်ဃးဝဲဒၣ်လၢပှၤခံဖုအံၤန့ၣ်နီၤ ကကတိၤဝဲဒၣ်တၢ်မုာ်တၢ်ခုၣ်န့ၣ် လၢကီၢ်အမဲရကၤပူၤလၢ Friday အဝဲန့ၣ် ခဲမုၢ်ဆ့ၣ်မ့ၢ်နီၤ ခဲမုၢ်ဆ့ၣ်တနံၤန့ၣ်နီၤ အဝဲကဟဲကတိၤသကိးဝဲဒၣ်တၢ်မုာ်တၢ်ခုၣ်နီၤ peace မ့ၢ်နီၤ ကပတုာ်ဝဲဒၣ်တၢ်ခးအဂီၤလၢကီၢ်အမဲရကၤပူၤနီၤ. ဒီး US Secretary လၢအမ့ၢ်ဒၣ် State Secretary လၢအမ့ၢ်ဒၣ် Mike Pompeo နီၤ အဝဲကထံၣ်လိာ်ကတိၤသကိးဝဲဒၣ်တၢ်ဒီးပှၤထံကီၢ်ခံဘ့ၣ်ဝဲအံၤအခိၣ်နၢ်နီၤ foreign အဝဲန့ၣ် minister မ့ၢ်နီၤ ခိၣ်နၢ်တဖၣ်ဝဲဒီး Russia, France နီၤ အဝဲသ့ၣ်အီၤဒ်န့ၣ် ကကဲဒၣ်ဒ်သိး ပှၤဆ့ၣ်နီၤသကိးဒၣ်မ့ၢ်နီၤ ပှၤလၢ ကဆှၢနုာ်စၢၤဒၣ်ဒ်န့ၣ်မ့ၢ် ကဆီၣ်ထွဲစၢၤဒၣ်ဒ်န့ၣ် လၢတၢ်ကတိၤသကိးဝဲဒၣ် အဝဲန့ၣ် တၢ်ပတုာ်ဝဲဒၣ်တၢ်ခးဝဲအံၤနီၤ. Okay နီၤ ဒီး ကိးယူၤဃ့ထီညါဒီး အီၣ်လၢဖးထံကဲ ယအီၣ်လၢဖးထံကၢ်မး နကွၢ်စဲအံၤထံခွါန့ၣ် ဒိၣ်န့ၢ်ဒံးနီၢ်ကစၢ်လံ. ဒီး အဝဲန့ၣ် ဘၣ်ဃးဝဲဒၣ်လၢ Nagorno-Karabakh နီၤ တၢ်ကဲထီၣ်သးဝဲအံၤ တၢ်လၢနကြၢးသ့ၣ်ညါန့ၣ်နီၤ တၢ်လီၢ်ဝဲန့ၣ် အကဲဒၣ် mountainous region မ့ၢ်နီၤ အကဲဒၣ်ဒ်သိးကစၢၢ်ခိၣ်တၢ်လီၢ်ဒ်န့ၣ် ဒီး အလဲၢ်န့ၣ်မ့ၢ်နီၤ ကအိၣ်ဝဲဒၣ်နီၤ 1700 square mile နီၤ ဝးဝးမ့ၢ်နီၤ square mile နီၤ ဒီး traditionally န့ၣ်နီၤ ပှၤအိၣ်ဝဲဒၣ်ဖဲန့ၣ်တဖၣ်န့ၣ်နီၤ မ့ၢ်ဝဲဒၣ် Christian Armenia နီၤ Armenia ဖိလၢအကဲဒၣ်ပှၤခရံာ်ဖိ ဒီး Muslim Turks နီၤ အဝဲန့ၣ် အဝဲကလုာ်ဒူၣ်ဖိလၢအကဲဒၣ် Turks လၢအကဲဒၣ် Muslim လၢအဘၣ်တၢ်ဆီၣ်ထွဲလၢ Turkish နီၤ ဒီး လၢအဝဲန့ၣ် Soviet ပၢဝဲသ့ၣ်အဆၢကတီၢ်န့ၣ်နီၤ တၢ်လီၢ်ဝဲန့ၣ်ကဲဝဲဒၣ် autonomous region မ့ၢ်နီၤ ပၢလီၤကစၢ်သးလၢအဝဲန့ၣ် Azerbaijan အဖီလာ်မ့ၢ်နီၤ ဒီး မ့မ့ၢ်ဝဲဒၣ်လၢထံကီၢ်အါဘ့ၣ်အီၤဒ်န့ၣ်နီၤ ပာ်ပနီၣ်ဝဲဒၣ်တၢ်လီၢ်ဝဲန့ၣ်လၢနီၤ အဘၣ်ဃးဝဲဒၣ် Azerbaijan ဘၣ်ဆၣ်ဒီးတၢ်လီၢ်ဝဲန့ၣ် ပှၤလၢအအိၣ်ဖဲန့ၣ်အီၤဒ်န့ၣ် ကဲကဒီးဝဲဒၣ် Armenia ကလုာ်ဒူၣ်ဖိသ့ၣ်တဖၣ်မ့ၢ်နီၤ ဒီး အဝဲန့ၣ် တၢ်ခးတယာ်ဝဲဒၣ်မ့ၢ်နီၤ လၢတၢ်ဒုးကဲထီၣ်ဝဲဒၣ်လၢပှၤခံဖုအဘၢၣ်စၢၤနီၤ လၢ Armenia ဒီး Azerbaijan အဘၢၣ်စၢၤလၢ 1988 တုၤဝဲဒၣ်လၢ 1994 6 နံၣ်အတီၢ်ပူၤဝဲန့ၣ်န့ၣ်နီၤ ပှၤသံန့ၣ်အိၣ်ဝဲဒၣ် 30,000 ညါနီၤ ပှၤသံန့ၣ်အိၣ်ဝဲဒၣ် 30,000 ဒီးပှၤလၢအဘၣ်စံၣ်ထီၣ်ကွံာ်ဝဲန့ၣ် ကအိၣ်ဝဲဒၣ်နီၤ အဝဲန့ၣ် 1 million နီၤ တကကွဲၢ်ညါနီၤ ဒီးဟဲလီၤအိၣ်လၢအမဲရကၤသ့ၣ်အိၣ်ဒီဒူၣ်နီၤ ပှၤ Armenia ဖိနီၤ ဒီးအဝဲန့ၣ် လၢ တၢ်လီၢ်ဝဲန့ၣ်မ့ၢ်နီၤ တၢ်လီၢ်ဝဲန့ၣ်နီၤ အဝဲန့ၣ်တၢ်ဒုးကဲထီၣ်န့ၣ်နီၤ Azerbaijan တပၤမၤန့ၢ်ဝဲဒၣ်တၢ်လီၢ်န့ၣ်လၢ 1990 ဖဲန့ၣ်နီၤ ဒီးအါတက့ၢ်န့ၣ် တဲဝဲဒၣ်အဝဲသ့ၣ်ပတုာ်ဝဲဒၣ်တၢ်ခးလၢ 1994 ဖဲန့ၣ်မ့ၢ်နီၤ မ့မ့ၢ်ဒၣ် Turkish နီၤ Turkish ထံကီၢ်န့ၣ် ဆီၣ်ထွဲဝဲဒၣ် Azerbaijan ဒီး Russia န့ၣ် ဆီၣ်ထွဲဝဲဒၣ် Armenia နီၤ အဃိသတးန့ၣ် ပှၤခံဖုအံၤန့ၣ် ခးလိာ်သး ဒီးလၢအလီၢ်ခံန့ၣ် အိၣ်ဝဲဒၣ်ဒီးထံကီၢ်အဂၤလၢဟ့ၣ်လီၤကျိဒီးကျိချံပှာ်သးလၢကခးလိာ်သးမ့ၢ်နီၤ လီၤဂာ်ဝဲဒၣ်ဒ်သိး မ့ၢ်ဒ်လဲၣ် ကီၢ်အမဲရကၤကလီနီၤ ဒီးမုၢ်ထီၣ်တၢ်ခၢၣ်သးန့ၣ် အဝဲဟ့ၣ်လီၤဝဲဒၣ်ကီၢ်အံၣ်စရ့လးလၢကျိချံပှာ်သးသ့ၣ်မတၤသ့ၣ်ဒီး တၢ်ဒုးအီၤန့ၣ်ကဲထီၣ်လၢပလ့ၡသးနီၤ ဘၣ်ဒိဘၣ်ထံးပလ့ၡသး အဝဲန့ၣ် ထံဖိကီၢ်ဖိဘျုးဂၤ okay အဝဲန့ၣ်ဘၣ်ဃးဝဲဒၣ်လၢ Azerbaijan ဒီးအဝဲန့ၣ် Armenia တၢ်ကဲထီၣ်သးနီၤ အဝဲန့ၣ်ဟူထီၣ်သးလီၤလၢဟီၣ်ခိၣ်ဒီဘ့ၣ်အဃိသတးန့ၣ် သုမ့ၢ်တကနၣ်ကလီၤဝါတၢ်ကစီၣ်ဘၣ်ဒီး အဝဲသုနၢ်ဟူဘၣ်လံမ့ၢ်နီၤ ပှၤဂၤသ့ၣ်ညါဒီးသုသ့ၣ်ညါ Today President Debate နီၤ တနံၤညါအံၤန့ၣ် ကီၢ်အမဲရကၤကီၢ်ခိၣ်အဝဲန့ၣ် Donald Trump ဒီးကီၢ်ခိၣ်လီၢ်လံၤ Joe Biden မၤကဒီး debate မ့ၢ်နီၤ ဒီး debate ဝဲန့ၣ် မုၢ်ကၢၢ်န့ၣ်လၢယစးထီၣ်တၢ်ကစီၣ်အခါန့ၣ် အဝဲသ့ၣ် debate ဘၣ်ဖၢလီၤမ့ၢ်နီၤ အဃိသတးန့ၣ် ခဲမုၢ်ဆ့ၣ်မး ယကဖးဝဲဒၣ်အဝဲသ့ၣ်အ debate န့ၣ်နီၤ. အဝဲန့ၣ် အတဲဝဲဒၣ်တၢ်ဂ့ၢ်မနုၤလဲၣ် ဒီးတၢ်ဂ့ၢ်လၢပှၤခံဖုလဲၤတဲဝဲအံၤန့ၣ် အဘၣ်ပှဲၤခါလဲၣ် အကမၣ်ပှဲၤခါလဲၣ်မ့ၢ်နီၤ. တဘျီတခီၣ်န့ၣ် အဝဲသ့ၣ်တဲန့ၣ် အဝဲသ့ၣ်တဲန့ၣ် တမ့ၢ်လၢအဘၣ်ခဲလၢာ်ဘၣ်မ့ၢ်နီၤ. အဃိသတးန့ၣ် ပှၤလၢအ fact check မ့ၢ်နီၤ အက့ၤကွၢ်ကဒါက့ၤဒီး က့ၤထိၣ်သတြီၤက့ၤလၢတၢ်ကဲထီၣ်နီၢ်ကီၢ်န့ၣ် ပှၤတဲဒၣ်အံၤဘၣ်တဘၣ်ကန့ၣ်သ့ၣ်အိၣ်. အဃိသတးန့ၣ် ခဲမုၢ်ဆ့ၣ်အံၤန့ၣ် ပကတဲဘၣ်ဃးဒီးလၢတၢ်ဂ့ၢ်ဝဲန့ၣ်နီၤ. Hello Edo two 2020 ဝဲအံၤ တလဲၤတလၢနီတဘျီလၢၤဘၣ်. Okay ဒီးပကလဲၤဒၣ်တၢ်ကစီၣ်လၢခံတခါ ဘၣ်ဃးဒၣ်လၢ Nigeria မ့ၢ်နီၤ. Nigeria တၢ်ကစီၣ်တစဲး အဃိသတးန့ၣ် ပကမၤလဲၤထီၣ်လဲၤထီလိာ်သးဒီး ဒိကနၣ် international တၢ်ကစီၣ်တဘျီတဘျီမ့ၢ်နီၤ မ့ၢ်ဧါ. အဃိသတးန့ၣ် အိၣ်ခိးဒိကနၣ်စ့ၢ်ကီးဝဲဒၣ် အဝဲန့ၣ်တၢ်ကစီၣ်ဆူညါတခါန့ၣ်တက့ၢ်နီၤ. သးပ့ၤနီၣ် subscribe ယၤ thumbs up ဒီးကွဲးလီၤစ့ၢ်ကီး comment န့ၣ်တက့ၢ်နီၤ. တၢ်ဘျုး Just want 200 in SSI နီၤ. နန့ၢ်ဘၣ် SSI လံဧါ, ယၤဒ်တမုၢ်လၢ်လၢၤဘၣ်.